လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤအလၤကပီၤ. စံးထီၣ်ပတြၢၤ 19 အဆၢဖိ 1, မူခိၣ်လီၣ်ဖျါထီၣ်ယွၤအလၤကပီၤ, ဒီးတၢ်လၢအမၤဝဲလၢအစုန့ၣ် မူကပိာ်လိာ်ဒုးနဲၣ်ဝဲလီၤ. ဝံယဃ့းစက့လး အဆၢဒိၣ် 1 အဆၢဖိ 28, ဒ်တၢၢ်ကွဲးလၢတၢ်အၢၣ်လိာ်လၢတၢ်ဟဲစိာ်အမုၢ်တနံၤအသိး, တၢ်ကပြုၢ်ကပြီၤဝးတရံးဝဲမၤသးဒ်န့ၣ်အသိးလီၤ. အဝဲန့ၣ်မ့ၢ်ယွၤအလၤကပီၤအက့ၢ်အဂီၤလီၤ. ဒီးတုၤယထံၣ်ဘၣ်ဒီး, ယလီၤဃံၤအီၤထီလာ်, ဒီးယနၢ်ဟူပှၤလၢအကတိၤတၢ်တဂၤအကလုၢ်လီၤ. ဧ့ၤဘြံၤ အဆၢဒိၣ် 1 အဆၢဖိ 3, အဝဲဒၣ်မ့ၢ်အလၤကပီၤအတၢ်ကပြုၢ်ကပြီၤ, ဒီးအကစၢ်မိၢ်ပှၢ်အက့ၢ်အဂီၤလီၤတံၢ်လီၤဆဲး, ဒီးစိာ်ထီၣ်ကယဲၢ်တၢ်ခဲလၢာ်လၢအကလုၢ်အစိအကမီၤ, ဒီးမၤစီကွံာ်ပတၢ်ဒဲးဘးလၢအကစၢ်ဒၣ်ဝဲဝံၤဒီး, ဆ့ၣ်နီၤလၢတၢ်အကဟုကညီၢ်တဂၤအစုထွဲလၢတၢ်ထီၣ်ထီ. ယိၤဟၣ် အဆၢဒိၣ် 1 အဆၢဖိ 14, ဒီးတၢ်ကလုၢ်န့ၣ်ကဲထီၣ်လၢတၢ်ညၣ်, ဒီးလၢပှဲၤဒီးတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီ, ဒီးအိၣ်ဝဲဆိးဝဲလၢပကျါ, ဒီးပထံၣ်ဘၣ်အလၤအကပီၤလီၤဂာ်လၢပၢ်အဖိခွါတဂၤဃီအလၤအကပီၤလီၤ. 2 ကရံၣ်သူး အဆၢဒိၣ် 4 အဆၢဖိ 4, လၢအဝဲသ့ၣ်အပူၤ ဟီၣ်ခိၣ်အကစၢ်မၤခံးပှၤလၢအတစူၢ်တနာ်ဘၣ်အသး, ဒ်သိးခရံာ်လၢအမ့ၢ်ယွၤအက့ၢ်အဂီၤတဂၤန့ၣ် အလၤကပီၤ, အတၢ်သးခုအကစီၣ်အတၢ်ကပီၤ, သုတကပီၤထီၣ်ဘၣ်အီၤတဂ့ၤလီၤ. တၢ်လီၣ်ဖျါ အဆၢဒိၣ် 21 အဆၢဖိ 23, ဒီးမုၢ်မ့ၢ်ဂ့ၤ, လါမ့ၢ်ဂ့ၤ, ကပီၤထီၣ်လၢဝ့ၢ်ပူၤအလီၢ်တအိၣ်ဘၣ်. အဂ့ၢ်ဒ်အံၤ, ယွၤအလၤအကပီၤန့ၣ် ကပီၤထီၣ်န့ၢ်အီၤ, ဒီးအမ့ၣ်အူဒၢန့ၣ်မ့ၢ်သိဖိလီၤ. 1 ကရံၣ်သူး အဆၢဒိၣ် 11 အဆၢဖိ 7, အဂ့ၢ်ဒ်အံၤ, ပိာ်ခွါမ့ၢ်ယွၤအက့ၢ်အဂီၤဒီးအလၤကပီၤသတးဒီး, တဂ့ၤကျၢၢ်ဘၢဘၣ်အခိၣ်ဘၣ်. 2 မိၤၡ့ အဆၢဒိၣ် 24 အဆၢဖိ 17, ဒီးပှၤကွၢ်ယွၤအလၤအကပီၤမၤသးဒ်မ့ၣ်အူအီၣ်တၢ်လၢကစၢၢ်ဒီခိၣ်အသိးန့ၣ် လၢပှၤအံၣ်စရ့လးဖိအမဲာ်ညါလီၤ. ယိၤဟၣ် အဆၢဒိၣ် 11 အဆၢဖိ 40, ဒီးယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်နၤလၢနမ့ၢ်နာ်တၢ်ဒီး, နကထံၣ်ဘၣ်ယွၤအလၤအကပီၤ, တမ့ၢ်ဘၣ်ဧါ. ယိၤဟၣ် အဆၢဒိၣ် 11 အဆၢဖိ 4, ဒီးယ့ၣ်ၡူးနၢ်ဟူဒီးစံးဝဲဒၣ်, တၢ်ဆါန့ၣ်တမ့ၢ်ဘၣ်တၢ်ဆါတုၤအသံဘၣ်, မ့ၢ်လၢယွၤအလၤကပီၤအဂီၢ်, ဒ်သိးယွၤအဖိခွါအလၤကပီၤကအိၣ်ဖျါထီၣ်လၢအဃိလီၤ. 2 ကရံၣ်သူး အဆၢဒိၣ် 4 အဆၢဖိ 6, အဂ့ၢ်ဒ်အံၤ, ယွၤလၢအစံးကဲထီၣ်တၢ်ကပီၤလၢတၢ်ခံးအပူၤတဂၤန့ၣ် ကပီၤထီၣ်လၢပသးကံၢ်ပူၤ, လၢတၢ်ကပီၤဘၣ်ဃးဒီးတၢ်သ့ၣ်ညါယွၤအလၤကပီၤ, လၢအကဲကပီၤလၢယ့ၣ်ၡူးအမဲာ်အလိၤအဃိလီၤ. 2 ကရံၣ်သူး အဆၢဒိၣ် 3 အဆၢဖိ 18, မ့မ့ၢ်ပဝဲဒၣ်ခဲလၢာ်အံၤ, ပမဲာ်တကျၢၢ်ဘၢဘၣ်ဒီး, ပကွၢ်ကစၢ်အလၤကပီၤဒ်လၢမဲာ်ထံကလၤအပူၤအသိးသတးဒီး, ပဘၣ်တၢ်လဲၤလိာ်ပသးဆူတၢ်အက့ၢ်အဂီၤတမံၤဃီအံၤ, လၢတၢ်လၤကပီၤဆူတၢ်လၤကပီၤ, ဒ်လၢကစၢ်အသးအသိးန့ၣ်လီၤ. ရိမ့ၤ အဆၢဒိၣ် 5 အဆၢဖိ 2, အဝဲဒၣ်အဃိ, မ့ၢ်တၢ်နာ်ဒီး, ပလဲၤနုာ်ဆူတၢ်ဘျုးတၢ်ဖှိၣ်လၢပဆၢထၢၣ်လၢအပူၤအံၤ, ဒီးသူၣ်ဖှံသးညီလၢတၢ်မုၢ်လၢ်ယွၤအလၤကပီၤအပူၤလီၤ. စံးထီၣ်ပတြၢၤ 72 အဆၢဖိ 19, ဒီးအမံၤလၤအသၣ်ကပီၤန့ၣ် မ်အဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. ဒီးမ်ဟီၣ်ခိၣ်ဒီဘ့ၣ်ညါအံၤပှဲၤဝဲဒီးအလၤအကပီၤတက့ၢ်. အၤမ့ၣ်, ဒီးအၤမ့ၣ်.